ကျၢၤဒိၣ် ပမၤသံမုၢ်ကရၢရၣ် အသံဖဲဟါလီၤခီ 3 နၣ်ရံၣ် ဖုမီၢ် ဖုမီၢ်မး အဝဲ အဃိလၢန့ၣ် ဂ့ၤလီၤတံၤသကိးသ့ၣ်ဧၢ, မ့ၢ်ပၢၢ်ထီၣ်ဒီး တနံၤခွံခိၣ်ခွံနၢ်ဘၣ်ဝံသးစူၤလီၤ. နန့ၣ် ပဘၣ်တဲ ပဘၣ်တဲလီၤ. ဂီၤနံၤဟါလၢအဂ့ၤ စံခိၣ်အံၤနၤ ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် မ့ၢ်တမၤဘၣ်န့ၣ်ဂ့ၤအီၣ်ဘၣ်ဒိၣ် ကစၢ်ဆိၣ်ဂ့ၤသုကိးဂၤဒဲး, ဒီးထံလီၢ်ကီၢ်ပူၤ ယပှၤကလုာ် ကအိၣ်ဘၣ်မုာ်ခုၣ်ခုၣ်အဂီၢ်န့ၣ် ဆၢဂ့ၤဆၢဝါသုလၢကစၢ်ကဆိၣ်ဂ့ၤသုလီၤ. တၢ်ဂ့ၢ်မိၢ်ပှၢ်လၢယကတဲခဲအံၤန့ၣ် တၢ်ဂ့ၢ်မိၢ်ပှၢ် တၢ်ဂ့ၢ်သၢထံၣ်, တၢတထံၣ်အံၤဒုဒီး အဝဲကမ့ၢ်ဝဲဒၣ် ပကဒုးသ့ၣ်ညါက့ၤဝဲဒၣ် ပဖု မၤကတဲဘျီလံ ဖုပံလးဒီးဝဲတအိၣ်လၢၤဘၣ်. လၢပဆိကမိၣ်ကျါလၢပက ပ KNLA အပူၤ ဖုပံလးဒီးတအိၣ်လၢၤဘၣ်. ဖုပံလးစ့ၣ် ပကိးဝဲဒၣ်ဖုအံၤကံ မံၤတဖျၢၣ်လီၤ. စးကဲတၢ်ပီၣ်ဆၢလၢညါကၢ်န့ၣ်တုၤလၢ ဆၢကတီၢ်ခဲအံၤန့ၣ် အဝဲ မၤတၢ်ပီၣ်ဆၢလီၤ တပယူာ်ဃီလီၤ တမ့ၢ်ပှၤမၤအီၣ်မုၢ်ကျိၤဝဲၤကွာ်ဘၣ်. ဒီးအဝဲပၢ်န့ၣ်ကဲဘၣ်ကီၢ်ခိၣ်က့ ဒီးတပတီၢ်တပတီၢ်ဒီးတုၤလၢအကစၢ် အဃိန့ၣ်ဒီးခဲအံၤဒီး ပသ့ၣ်ညါဘၣ်လၢ KNU ပူၤလၢသုးမုၢ်ဒိၣ်တဖၣ်န့ၣ် တၢ်ဆီတလဲကအိၣ်ထီၣ်ဝဲဒၣ်လၢပခိၣ်ပနၢ်လီၤဟိ တၢ်ကဘၣ်မၤပှဲၤဝဲန့ၣ်လီၤ. ဒီးပကဒိးန့ၢ်ဘၣ်ခိၣ်နၢ်လၢအသီန့ၣ် ကမ့ၢ်စ့ၢ်ကီးတၢ်သးခုတခါ ဒီးပခိၣ်ပနၢ်လီၤမၢ်န့ၣ် မ့ၢ်တၢ်သးအုးဖးဒိၣ်တခါစ့ၢ်ကီးန့ၣ်လီၤ. အဂၤတခါန့ၣ် လၢပသုးက့ယဲၢ် ပှၤဘၣ်မူဘၣ်ဒါဒုးသ့ၣ်ညါယၤ ဒီးကနၣ်သုကနၣ်ပှၤနီၤ. မုၢ်ကျၢၤဒိၣ်အမၤသံမုၢ်ကရၢဒီး ဖုမီၢ် ဖုမီၢ်မး အဝဲ ယဆိကမိၣ်သုနၢ်ပၢၢ်လီၤနီၤ သုကသ့ၣ်ညါလီၤ ဖုမီၢ်န့ၣ် ကတိၤတၢ်တဲာ်မး ပယီၤပျံၤအီၤမး ဖုမီၢ်ဖုဘီကျါန့ၣ် ပယီၤပျံၤအီၤတဲာ် ပှၤကျါန့ၣ် မ့ၢ်တဲပယီၤန့ၣ် ကျၢၤသးတဆံဘၣ်. အဃိန့ၣ် ဖုမီၢ်န့ၣ် ပှၤကိးလၢဘိၣ်ကျၢၤဒိၣ်ဧါ, အဝဲန့ၣ်ပှၤကိးလၢဘိၣ်ကျၢၤဒိၣ် ဖုဘိၣ်ကျၢၤဒိၣ် အဖိအမါန့ၣ် သူၣ်ဂ့ၤသးဝါဒိၣ်မး, ပသ့ၣ်ညါဘၣ်လၢပဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ပဂံၢ်ပဘါစ့ၢ်ကီးမိၢ်တဂၤအံၤ, ဒီးတကးဒံးဘၣ်လၢပလဲၤဟ့ၣ်တၢ်မၤလိလၢ sorry ပလဲၤဟ့ၣ်တၢ်မၤစၢၤလၢမုၢ်တြီၢ်ကီၢ်ရ့ၣ်အပူၤ လၢပ KTG committee ပ KTG staff ဖိသ့ၣ်တဖၣ် ပမ့ၢ်လဲၤဟ့ၣ်တၢ်မၤစၢၤ တၢ်မၤဘူၣ်မၤတီၢ်န့ၣ် အါတက့ၢ်လဲၤဝဲလၢအဒၢး ဖီၣ်တ့ၢ်စၢၤဝဲတၢ် တူၢ်လိာ်ခီၣ်ဆၢဝဲ ဂ့ၤဝါဝါလီၤ ပှၤတဲပၠးယၤန့ၣ်, ယဲယကစၢ်လဲၤတုၤပူၤနီတဘျီဘၣ် လၢဖုမီၢ်ဒၢးန့ၣ် နီတဘျီဘၣ်. မ့ၢ်ဖုမီၢ်ဒုးတဲဘၣ်တၢ်ဒဲးဒၣ်ဟီ, မ့ၢ်လၢအမါန့ၣ်တဲဘၣ်တၢ်နီတဘျီဘၣ်, ဒီးလဲၤတတုၤစ့ၢ်ကီးဘၣ်. ယဲန့ၣ်ပှၤခိၣ်ပှၤနၢ် ဖးဒိၣ်ဖးထီတကျါန့ၣ် အဟံၣ်အဃီန့ၣ် အမ့ၢ်ကွဲန့ၢ်က့ၤယၤန့ၣ် တၢ်လိၣ်မ့ၢ်တအိၣ်န့ၣ် အါတက့ၢ်ယလဲၤအဒၢးတတုၤဘၣ်. အါတက့ၢ်လၢယမၤသကိးလၢ တၢ်မၤသကိးပူၤလီၤ. မ့မ့ၢ်လၢအဟံၣ်အဃီန့ၣ် ယလဲၤတုၤဘၣ်. အဒိဒ်သိးသုးခိၣ်ကျၢၢ်နၢၤဒါ သုးခိၣ်ကျၢၢ်ဘီကၠီၣ် ဖုပံလး သုးခိၣ်ဖးဒိၣ်ဖးဒိၣ်ဒီဒူၣ် ယမၤသကိးဘၣ်တၢ် ဘၣ်ဆၣ်န့ၣ်က့န့ၣ် သ့ၣ်ညါလီၤသးဘုဘုတံၢ်တံၢ် ပိာ်လီၤဘၣ်ခံ နဟံၣ်လဲၤတုၤနီတဘျီဘၣ်. ဒီးအဖိအိၣ်ပှဲၤဂၤယတီၢ်တဘၣ်ဘၣ် တၢ်ယါန့ၣ် ဘၣ်မနုၤလဲၣ် ဝဲပအိၣ်ဖဲအံၤန့ၣ် ပလုၢ်ပလၢ်တခါလၢ တၢ်ဖံးတၢ်မၤလၢပမၤန့ၣ် ပမၤလီၤ. ပတဟးသံကွၢ်နမါအိၣ်ဧါ နဖိအိၣ်ဧါ မ့ၢ်တၢ်မနုၤဧါ တခါန့ၣ် ပလုၢ်ပလၢ်လိာ်သံကွၢ်အဃိန့ၣ်န့ၣ် ကဲ မ့ၢ်ကွၢ်လၢကီၢ်မနုၤတဖၣ်န့ၣ် အကဲဝဲဒၣ်လုၢ်လၢ်လၢအဂ့ၤတခါ, မ့မ့ၢ်ကွၢ်ဒီးကီၢ်လၢပကစၢ်ကီၢ်ဟီန့ၣ် ပှၤတဲဝဲဒၣ်တၢ်ထူးတၢ်တီၤ နဖိန့ၣ်မ့ၢ်တၢ်ထူးတၢ်တီၤ တၢ်ဟ့ၣ်သါနၤ နဖိနမါတၢ်ဟ့ၣ်သါနၤ, ပသံကွၢ်ဝဲနၤဧၢ နမါအိၣ်ဧါ နဖိအိၣ်ဧါ နဖိပှဲၤဂၤလီၤ ဒ်န့ၣ်န့ၣ်, မ့ၢ်ကလီၤဝါကီၢ်ပှၤတသံကွၢ်တၢ်တၢ်န့ၣ်ကဒီး opposite ကဒီး, အဃိန့ၣ်ကီက့ၤ နကလဲၤသံကွၢ်ပှၤတဂၤ နရ့ဘၣ် နလဲၤတုၤလၢပှၤမဲာ်ခိၣ်မဲာ်ညါ ဒီဒီထၢနလဲၤတဲ Sir, do you have family? Do you have a wife? Do you have a kid? တၢ်သံကွၢ်န့ၣ် နသံကွၢ်ဘျီတလီၤဆီဒီး နလဲၤတူၢ်ထီၣ်ပှၤတဂၤအသး, နမၤတခူထီၣ်ပှၤတဂၤလၢကဒဲတမ့ၢ်ဘၣ်. မ့မ့ၢ်လၢ ပပှၤကလုာ်ဟီန့ၣ် တဒ်န့ၣ်ဘၣ်. ပပှၤကလုာ်ဟီ နမ့ၢ်လဲၤလၢတၢ်အိၣ်ဖှိၣ် မ့ၢ်ထံၣ်လိာ်သး ဂီၤလၢသုးခိၣ် သုးခိၣ်ဒီး နမၤတၢ်လီၤနံၤ ဖိခွါဖိအိၣ်ဆူၣ်အိၣ်ချ့ဧါ, အန့ၣ်ကဒုးသံကွၢ် ကလီၤဝဲန့ၣ်သံကွၢ်န့ၣ်, နမါအိၣ်ဧါ, နဖိအိၣ်ဧါ, နဖိပှဲၤဂၤဒံး ပှၤသံကွၢ်ဝဲ လၢပှၤကညီကီၢ်တဖၣ်န့ၣ်သံကွၢ်ဝဲ, ကလီၤဝဲကီၢ်ပှၤတသံကွၢ်ကြီ. အဃိန့ၣ် ယရ့ဒီးခိၣ်ဒီးနၢ်န့ၣ်, ယရ့ဒီးခိၣ်ဒီးနၢ်န့ၣ်, ဒ်သိးယတဲပကသုးခိၣ်ကျၢၢ်နၢၤဒါသ့ၣ်ဂ့ၤ, ဒီးသုးခိၣ်လၢဒိၣ်ထီၣ်ဘျုးဂၤညါတဂ့ၤဘၣ်, ဘၣ်ဆၣ်န့ၣ် အဟံၣ်ဖိဃီဖိ မ့ၢ်အမါမတၤ, မ့တမ့ၢ်အဖိအိၣ်ပှဲၤဂၤ ယတသ့ၣ်ညါနီတဘျီ တၢ်ကျါန့ၣ်, အါတက့ၢ်လၢမၤတၢ်လၢကစၢ် မၤသကိးလၢကစၢ်တဲဖိ လဲၤက့ၤဖံးမၤအီၣ်အီဒ်န့ၣ်လီၤ. ဒီးတၢ်ပာ်စ့ၢ်ကီးညီနုၢ်ကိးတဘၣ်ဘၣ်. န့ၣ် အဝဲပလုၢ်ပလၢ်ကန့ၣ်တခါ, မ့ၢ်လၢပထံလီၢ်ကီၢ်ပူၤအီၤဒီး တဲလၢလုၢ်လၢ်တဂ့ၤဘၣ် ပတသံကွၢ်ပတသ့ၣ်ညါသ့ၣ်ခီ, မ့မ့ၢ်လၢလုၢ်လၢ်လၢကီၢ်ချၢအီၤဒီး မ့ၢ်ဝဲဒၣ်လုၢ်လၢ်တခါလၢ တၢ်တကြၢးသံကွၢ်ဝဲဘၣ်. အခီပညီ တမ့ၢ်နတၢ်မၤဘၣ်, တမ့ၢ်နတၢ်ခွဲးတၢ်ယာ်လၢနကဘၣ်သံကွၢ်ပှၤတဂၤအ history ဘၣ်. အခီပညီန့ၣ် အဝဲပဘဲလဲၤ, ပမ့မ့ၢ်လၢကညီကီၢ်န့ၣ် ပဘဲလဲၤမၤတၢ် ပဘဲလဲၤဆှၢတၢ်မၤလၢသုးခိၣ်တဂၤအိၣ် သုးခိၣ်ကွၢ်လီၤတမ့ၢ်, အိၣ်ကွဲ, နမါဝၤ နဖိဝၤ နဖိပှဲၤ သုးခိၣ်န့ၣ်သံကွၢ်နပၢၤ, အသံကွၢ်ဝဲ ဒီးနဘၣ်စံးဆၢ အိၣ်ဟံၣ်ဖိဃီဖိ ကီၤလၤဝါကီၢ် နလဲၤဆှၢတၢ်မၤ သုးခိၣ်ဒၣ်လဲာ်သံကွၢ်နၤတပၢၤဘၣ်, နမါဝၤ နဖိဝၤ, ဒီးနအိၣ်တၢ်လီၢ်ညါခီဖျိ, နမ့ၢ်ကလုာ်မတၤလီၤ တၢ်ကျါန့ၣ် အသံကွၢ်တပၢၤဘၣ်, အဘၣ်လီၤ, ဒီးနဘါယွၤမတၤလီၤ နဘါတၢ်ဘူၣ်တၢ်ဘါမတၤလီၤ သံကွၢ်တပၢၤဘၣ်, နီၢ်လီၤ. အဝဲန့ၣ် တၢ်ခွဲးတၢ်ယာ်န့ၣ် စံးထီၣ်တၢ်န့ၣ် အခီၣ်ထံးဟဲကဲထီၣ်သး တၢ်ဒီသဒၢက့ၤနၤ, တၢ်ဒီသဒၢလီၤက့ၤ နတၢ်စံၣ်စိၤတဲစိၤ ထံဂၤကီၢ်ဂၤတၢ်သံကွၢ်တပၢၤဘၣ်, သံကွၢ်တန့ၢ်ဘၣ်, သုးခိၣ်သ့ၣ်တဖၣ်န့ၣ် သံကွၢ်န့ၢ်ဘၣ်. အဝဲကဘၣ်သံကွၢ်နၤလၢန resume လီၤ, နမၤတၢ်သဲးတၢ် နမၤတၢ်တၢ်လီၢ်ဖဲလဲၣ်, ဒီးနမၤတၢ်သ့ဧါ, နမၤတၢ်တခါအံၤသ့ဧါ, နနီၣ်ကါသ့ဧါ, နနီၣ်ကါန့ၢ်ပှဲၤနံၣ်လဲၣ်, နနီၣ်ကါလုၢ်သးအိၣ်ဧါ, တၢ်နလဲၤဆှၢတၢ်မၤလၢနကနီၣ်ကါအဂီၢ် အဝဲကဘၣ်သံကွၢ်ကါတၢ်ဂ့ၢ်လီၤ. အဂၤသံကွၢ်တသ့နီတမံၤဘၣ်, တၢ်ဘူၣ်တၢ်ဘါမ့ၢ်ဂ့ၤ, ဟံၣ်ဖိဃီဖိတၢ်ဂ့ၢ်တၢ်ကျိၤမ့ၢ်ဂ့ၤ family case န့ၣ် no လီၤ, သံကွၢ်တန့ၢ်. မ့မ့ၢ်ဝဲပပှၤကညီသံကွၢ်ဖးထီတၢ်န့ၣ် မ့ၢ်တဲန့ၣ် နနီၣ်ကါ, အဝဲသံကွၢ်ဖးထီလိာ်ပာ်ဃုာ်ဒီးနဖိနမါ နဟံၣ်ဖိဃီဖိဘျီ မ့ၢ်နအိၣ်ဖဲလဲၣ် နဘါယွၤ နဘါခရံာ်ဧါ တဂ့ၤဘၣ်တခါ, အဝဲတကဲဝဲတၢ်ဒီသဒၢဘၣ်တခါန့ၣ်, မ့မ့ၢ်လၢကီၢ်ချၢန့ၣ် no လီၤ, တၢ်တကျါန့ၣ် no လီၤ. ပှၤသံကွၢ်နၤတပၢၤဘၣ်. သုးခိၣ်မ့ၢ်သံကွၢ်ဖုးနၤလၢနဘါယွၤမတၤလဲၣ်, နဘါတၢ်ဘူၣ်တၢ်ဘါလဲၣ်, နတဲဆၢလီၤထံၣ်လီၤ. တမ့ၢ်ယဟဲဆှၢထီၣ်တၢ်ဘူၣ်တၢ်ဘါလၢယကဘၣ်ဟဲဖံးတၢ်ဘူၣ်တၢ်ဘါဘၣ်. ဒီးတၢ်ဝဲတမ့ၢ်စ့ၢ်ကီး နတၢ်မၤလၢနကဘၣ်သံကွၢ်ယၤဘၣ်. အဝဲန့ၣ်တဲ direct ဘျီသုးခိၣ်န့ၣ်ဝံၤလီၤ. အဝဲကတၢၢ်လီၤ. အဝဲသ့ၣ် လၢနတဲကန့ၣ်န့ၣ် အဝဲသ့ၣ်ညါဘျီတၢ်ဝဲ law by law အကအံၣ်ယါန့ၣ် အကျဲဝဲဘျီ တသံကွၢ်ဝဲဘၣ်. အါတက့ၢ်နဘၣ်ဖံး form လီၤ. နဘၣ်ဖံး form ကန့ၣ်လီၤ. ဒီးနအိၣ်ပှဲၤတီၤဒ်နၤဒ်အသံကွၢ်ဝဲ ဒ်သိးနအိၣ်ကၠိ နအိၣ်ပှဲၤတီၤ ဘျီနအိၣ်ဖျဲၣ်လၢနံၣ်မတၤ ဘျီနအိၣ်တၢ်လီၢ်ဖဲလဲၣ် တကျါန့ၣ်အီၤဒုး address တကျါန့ၣ်အီၤဒုး ဒီးနအိၣ်ဖျဲၣ်လၢကီၢ်မတၤလဲၣ် ဒ်န့ၣ်အီၤဒုးနဘၣ်ဖံး တၢ်ဝဲန့ၣ်ဒုးကြၢးဖံးဆၢဃဲ ကဲ ဘျီဒီး ပကတဲဂၤလီၤဖု မ့ၢ်ကန့ၣ် ပတဲလီၤပခိၣ်ပနၢ် ပမၤသကိးတၢ်ဒီဒူၣ်လၢနၤ ဟံၣ်ဖိဃီဖိဒီး ပတသ့ၣ်ညါဘၣ် ပမ့ၢ်ထံၣ်ပတီၢ်တဘၣ်ဘၣ်. ဘၣ်ဆၣ်န့ၣ်ဒီး ပသူၣ်တမုာ်သးတမုာ်ဃုာ်ဒီး ဟံၣ်ဖိဃီဖိလၢအိၣ်တ့ၢ်သ့ၣ်တဖၣ်လီၤ. ဒီးဖုဘိၣ်ကျၢၤဒိၣ်စ့ၢ်ကီး ဟံၣ်ဖိဃီဖိ အမါန့ၣ် ဟး ဖုပသ့ၣ်ညါဖုပံလးန့ၣ် အဝဲသးသမူဟးထီၣ်လၢဂီၤခီ 5 နၣ်ရံၣ် ဒီးဖုမီန့ၣ် အမါန့ၣ် အသးသမူဟးထီၣ်လၢဟါခီတကပၤ. အဃိန့ၣ် ပသ့ၣ်ညါတၢ်အိၣ်သးခဲအံၤန့ၣ် ဖးနးညါအီၤ ဖးနးညါအီၤ ဘၣ်ဒီး ဘၣ်ဃးဒီး COVID-19 တခါအံၤ ဖးနးညါအီၤ တံၤဖိသကိးဖိသ့ၣ်ဧၢ ပလီၢ်သး ဖးနးညါ ခဲအံၤန့ၣ် သီၣ်လဲၤထးနီၤ. အဘျီဒီး ယအဲၣ်ဒိးတဲပျး ယကတဲဆိသီၣ်လဲၤထး, သီၣ်လဲၤထးန့ၣ် အခဲအံၤန့ၣ် ပှၤဘၣ်ဝဲဒၣ် COVID-19 န့ၣ် အဖိသၣ်န့ၣ်ခံဂၤ ဒီးအသးပှၢ်န့ၣ်သၢဂၤ, ခဲပှၤပာ်လၢတၢ်ဆါဟံၣ်ပူၤလီၤ. သီၣ်လဲၤထးနီၤ သုမ့ၢ်နၢ်ဟူသီၣ်လဲၤ အဃိန့ၣ် ယအဲၣ်ဒိးတဲတံၤဖိသကိးဖိလၢဒဲကဝီၤမ့ၢ်ဂ့ၤ မဲၢ်လးအူမဲၢ်ရးမိၢ်မ့ၢ်ဂ့ၤ ဒီးမုၢ်ယူၤ ဘၣ်ဃးသီၣ်လဲၤထးလီဝါလဲၤတဂ့ၤ ပှၤပ့းခြးလီၤ သုလဲၤနုာ်လီၤတန့ၢ်ဘၣ်. သုမ့ၢ်လဲၤနုာ်ဒီးသုကကဲထီၣ်, သုမ့ၢ်တကဲထီၣ် သုကဘၣ်တၢ်ဖီၣ်သုဘျီတၢ်ကတၢၢ်န့ၣ် သုလၢဃိာ်ပူၤဝံၤလီၤ တၢ်ကဆဲးကွၢ်သုတၢ်ဆါ မ့ၢ်ဖျါသုကဘၣ်လဲၤအိၣ်လၢ တၢ်ပာ်ပနီၣ်လီၤ. အဃိန့ၣ် သီၣ်လဲၤထးန့ၣ် တုၤလၢ September 21 သီန့ၣ် လီဝါလဲၤတန့ၢ်ဘၣ်နီၤ. ဒီးအဂၤတခါချံစ့ၢ်ကီး ချံစ့ၢ်ကီးစးလၢမဟါဒီးတုၤလၢ September 21 သီန့ၣ် ချံတလ့ၤလိာ်ဘၣ်. ပှၤပ့းဃာ်ချံလၢ ထီၣ်လၢတဃီ လၢထီၣ်ဝဲဒၣ်လၢ အဝဲန့ၣ် သံဃီထး ဃိၣ်က့ၣ်ဝဲကၠံ မဲနုထး ကၠီၤထး ဘျီဒီးရၤထး ဖဲထး တဃီထး ချံပ့းခြးတုၤလၢ September 21 သီန့ၣ် လ့ၤလိာ်တသ့ဘၣ်. အဃိန့ၣ် တၢ်ဖံးတၢ်မၤလၢပဘၣ်မၤ ပမၤခဲန့ၣ်အိၣ်တခါ လၢယအဲၣ်ဒိးတဲဝဲဒၣ် ဒီးပသ့ၣ်ညါဘၣ်လၢမဲနုထးန့ၣ် ပှၤဆိးက့ဘၣ်တမုာ်ဒီဒူၣ်န့ၣ် လၢနပှၤကညီကီၢ်နသ့ၣ်ညါလီၤ တၢ်ကသံတအိၣ်ကသီတအိၣ်. အဃိန့ၣ် ယအဲၣ်ဒိးတဲဝဲဒၣ်လၢအဂ့ၤကတၢၢ်တခါလၢ ပကညီကီၢ်န့ၣ် ကသံအိၣ်တခါလၢ ပှၤတဲ ညၣ်ပီၤကၠီန့ၣ် ဖျီညၣ်ပီၤကၠီမုၢ်ဆူၣ်ဝံၤလီၤ. နမီယဲ ယတသ့ၣ်ညါက့ၤဘၣ်နီၤ, ပချီညါပှၤကၠီမ့ၢ်နၢနၢန့ၣ်ဝံၤလီၤ. ကသံၣ်ကသီဒီး ပကဆဲးဘၣ်ဂီၤဒီးတအိၣ်ဒၣ် ပ KNU ကညီဒီကလုာ်စၢဖှိၣ်ကရၢ အဝဲထုးထီၣ်ကသံၣ်တသ့, ထုးထီၣ်ကသံၣ်ဒီးတသ့က့ၤဘၣ်ဒီး ပယီၤဒီးဝါဃံဒီးထုးထီၣ်ကသံၣ်တသ့ဘၣ် အါတက့ၢ်လီၤ ဘၣ်ဟးကွၢ်ထီၣ်ပှၤမဲာ်, လဲၤကွၢ်ထီၣ်ယိၤမဲာ် လဲၤကွၢ်ထီၣ်သရူးမဲာ်, သရူးမ့မ့ၢ် သရူးနလဲၤဃ့ကသံၣ်ကသရူးမ့ၢ်တၢန့ၣ် မူခိၣ်ထံ အမ့ၢ်တဲဝဲလၢ COVID-19 ကသံၣ်လီၤ အလဲၤဘျၢၣ်ထီၣ်လီၤထံတၢန့ၣ် ပလီၢ်ဆှၢလီၤနၤန့ၣ် နဆဲးလဲၤလိာ် နပှဲၤလၢ်ဝဲမ့ၢ်ဧါ. အဃိန့ၣ် တၢ်ကူၣ်ဘၣ်ကူၣ်သ့တအိၣ်လၢပထံလီၢ်ကီၢ်ပူၤ ခီဖျိသးလၢပပဒိၣ်ပပှၢ်တဂၢၢ်တကျၢၤဘၣ်, ဒီးပပဒိၣ်ပပှၢ်တဟ့ၣ်ဂံၢ်ဘါဖိမုၣ်ဖိခွါသူၣ်စၢ်သးဘီၣ်လၢတၢ်ကူၣ်ဘၣ်ကူၣ်သ့လၢတၢ်မၤလိမၤဒိး တၢ်မၤကွၢ်သ့ၣ်ပၣ် တၢ်မၤကွၢ်ကသံၣ်ကသီအဃိန့ၣ်ဒီး ပထံကီၢ်ပာ်ဖှိၣ်ဝဲ, ဒီးပခိၣ်ပနၢ်တၢ်ပၢဆှၢရဲၣ်ကျဲၤညါအဃိန့ၣ်ဒီး ပထံပကီၢ်တအိၣ်ဝဲဘၣ် ပတဲသ့လီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲလၢခံကတၢၢ်တခါန့ၣ်ဒ်လီၤ. အဝဲန့ၣ် ပုၢ်ဖိဝဲၢ်ဖိလၢသီလဲၤထးန့ၣ် တဘၣ်လဲၤနီတဂၤဒံးဘၣ်, ဘၣ်မနုၤ COVID-19 ပှၤဘၣ်ဝဲဒၣ်သးပှၢ်သၢဂၤ ဖိသၣ်ခံဂၤအံၤန့ၣ် ခ့အိၣ်လၢတၢ်မၤကွၢ်န့ၣ် ဖျါကၢ်နးလီၤ. ကသံၣ်သရၣ်မၤကွၢ်တၢ် lockdown လၢကၠီလံလၢန့ၣ်, အဃိန့ၣ် ခဲအံၤလၢတၢ်မၤဘူၣ်မၤတီၢ်လၢဟံၣ်ဖိဃီဖိ 15 ဒူၣ်န့ၣ် fundraising န့ၣ် ယချိးဖဲဒၣ် 7 သီမဟါန့ၣ် ချိးလံနီၤ, September 7 သီန့ၣ် ချိးလံ, သု donation တန့ၢ်လၢၤဘၣ်, ပံးကၠီလံ. အဃိန့ၣ် မ့ၢ်ဆါန့ၣ်မ့ၢ်ဝဲဒၣ် 8 သီ, အဃိန့ၣ်ဒီး တလၢတသီလံ. အဃိန့ၣ်ဒီး တၢ်လၢ Facebook fundraising န့ၣ် ယတဲတ့ၢ်လံ, အဝဲချိးနာ်က့န့ၣ်န့ၣ် အကဲတၢ်နဘၣ်ခီတနွံဘျဲၣ်, မ့ၢ်အဝဲဟဲဟ့ၣ်နၤခဲလၢာ်, မ့ၢ်ဟ့ၣ်ဘျီဒီး ပဒ်သိးပတဲလီၤ, တၢ်မၤဘူၣ်မၤတီၢ်လၢပှၤမၤစၢၤလၢနီၢ်တဂၤတၢ်သးအိၣ်ခဲလၢာ်ခဲဆ့န့ၣ် ယတဖးဖျါထီၣ်လၢယထးခိၣ်ဘၣ်ဆၣ်န့ၣ် ယက edit လၢတၢ်ဂီၤ, ဒီးယကပာ်ဖျါထီၣ်ပှၤမံၤတဂၤတဂၤလၢအမၤစၢၤလၢ edit ပူၤလီၤနီၤ. ကမၤဒ်န့ၣ်လီၤ. မ့မ့ၢ်လၢဖးဖျါထီၣ်န့ၣ် တနီၤတအဲၣ်ဝဲဘၣ်, တအဲၣ်ဝဲဘၣ် ဒီးပာ်ဖျါထီၣ်တအဲၣ်ဝဲဘၣ်. တၢ်တခါန့ၣ်အီၤဒီး အဃိန့ၣ် ပတဖးဘၣ် ပကကွဲးလၢလံာ်, ဘျီပက edit ပကမၤလၢ slide show န့ၣ်လီၤနီၤ. အဃိန့ၣ်ဒီးသုကွၢ်ယၤန့ၣ်, နာ်အံၤန့ၣ် ယဆိကမိၣ်ကဘၣ်လၢလါ တၢ်ရဲၣ်တၢ်ကျဲၤနီၤ, တၢ်နီၤလီၤခဲလၢာ်ခဲဆ့န့ၣ် ကဘၣ်မ့ၢ်ချံအိးထီၣ်လီၤ. ချံအိးထီၣ် September 21 သီ, September 21 သီန့ၣ် ချံကအိးထီၣ်, ချံမ့ၢ်အိးထီၣ်ဘျီန့ၣ် ပကမၢပှၤလဲၤထီၣ်ဆူဟံၣ်ဖိဃီဖိလၢဘၣ်ကွၢ် ဘၣ်မိၣ်ဘၣ်မးလၢပှၤဒွဲၣ်အူအဟံၣ်သ့ၣ်တဖၣ် 15 ဖျၢၣ်န့ၣ် သုတၢ်မၤဘူၣ်လၢသုဆှၢသ့ၣ်တဖၣ် ပကမၢပှၤလဲၤထီၣ်ဟံၣ်ဖဲ September 21 သီ, မ့ၢ်22 သီ, 21 သီဒီးအိးထီၣ်စိဒီးကမ့ၢ် 22 သီပှၤ နာ်န့ၣ် ပပာ်လၢ 21 သီ ချံမ့ၢ်အိးထီၣ်လံန့ၣ် ပန့ၢ်တၢ်ကစီၣ်ဘျီဃီလၢ လၢအိးထီၣ်လံန့ၣ် ပကမၢပှၤလဲၤထီၣ်ဟ့ၣ်ဝဲဒၣ်ဟံၣ်ဖိဃီဖိ 15 ဒူၣ်န့ၣ် တုၤစုတုၤခီၣ်တုၤလၢအဒၢးပူၤဆွံ ဒၢးမ့ၢ်တအိၣ်ဘၣ်န့ၣ် ကိးဖှိၣ် ပကမၢဝဲဒၣ် ပှၤလၢအတီခိၣ်ရိၣ်မဲသ့ၣ်တဖၣ် ကိးဖှိၣ်က့ၤဝဲဒၣ် ပှၤလၢအကဟ့ၣ် ကဒိးန့ၢ်ဘၣ်တၢ်တဖၣ် ဝံၤဘျီဒီးဟ့ၣ်လီၤက့ၤအီၤဒ်န့ၣ်အန့ၣ် ဒီးတဂၤတခါလၢပှၤမၤစၢၤတၢ်ဖိခဲလၢာ်အမံၤအသၣ်န့ၣ် ပကဆှၢဃုာ်ဆူပှၤလၢအဒိးန့ၢ်တၢ်မၤစၢၤအအိၣ်န့ၣ်လီၤ. အဲၣ်ဒိးပာ်ဖျါဒ်န့ၣ် ဘၣ်မနုၤလဲၣ်န့ၣ် မၤဒီး COVID-19 တၢ်ကီတၢ်ခဲဒိၣ်မး ခဲအံၤန့ၣ် ပနၢ်ဟူဝဲလံ တဘျုးဂၤလံ oxygen လိၣ်ဧါ လၢကိးက့ၤဝဲယံၤန့ၣ် လိၣ်တဂၤခံဂၤယါ ပှ့ၤဒီးပှ့ၤတသ့ မၤဒီးမၤတဘၣ်အဃိန့ၣ်န့ၣ် တၢ်ဆါတခိၣ်အံၤဒုး ပဘၣ်စံးဘျုးလၢပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ်ကစၢ်ဟ့ၣ်သါလၢပှၤကသံၣ်သရၣ်ဖးဒိၣ်လၢဖီထီၣ်ကသံၣ်ကသီ, အဖီထီၣ်ဝဲဒၣ်ကသံၣ်ကသီသ့ၣ်တဖၣ်ဒီး ဆဲးန့ၢ် ကာကွယ်ဆေး vaccine ပှၤသ့ၣ်တဖၣ်ပှၤကူၣ်ဘၣ်ကူၣ်သ့ကစၢ်ဟ့ၣ်သါအဃိန့ၣ်ဒီး ဝဲထံကီၢ်လၢပအိၣ်သ့ၣ်တဖၣ်ဒီး ပဘၣ်ဆိၣ်ဂ့ၤမ့ၢ်တဲန့ၣ် ပဘၣ်ဆိၣ်ဂ့ၤက့ၤ ပှၤကူၣ်ဘၣ်ကူၣ်သ့အါက့ၤ, အဃိန့ၣ်ဒီး တၢ်ဆူးတၢ်ဆါကလီကလးန့ၣ် လၢဖျါတဘျီဃီန့ၣ် ကိးဝဲမံၤဘၣ်လီၤ. ကိးဝဲမံၤဘၣ်ဒီးဃုဝဲကသံၣ်အဘၣ်လီၤ. ဝဲပထံလီၢ်ကီၢ်ပူၤဒီးတၢ်ဆါဘၣ်ဒီး တၢ်ဆါကိးအမံၤတဘၣ်, ကိးအမံၤဒီးတဘၣ်ဒီး ကသံၣ်ဒီးဃုတဘၣ်, ကန့ၣ်ကန့ၣ်. အဃိန့ၣ်န့ၣ် ခါဆူညါပဖိမုၣ်ဖိခွါသ့ၣ်တဖၣ်န့ၣ် အကသ့ထီၣ်ဘၣ်ထီၣ်အဂီၢ်န့ၣ် လိၣ်ဒၣ်လၢခိၣ်နၢ်လီၤနီၤ, လိၣ်ဒၣ်လၢပှၤပၢထံအီၣ်ကီၢ်သ့ၣ်တဖၣ်လီၤ. ပၢထံအီၣ်ကီၢ်မ့ၢ်အီပီဒီးဖိလံၤအီပီလီၤ. ပၢထံအီၣ်ကီၢ်မ့ၢ်ဖျဲးဒီးဖိလံၤဖျဲးလီၤနီၤ. အဃိန့ၣ် ထံဒိၣ်ကီၢ်လဲၢ် အမဲရကၤ Canada သ့ၣ်တဖၣ်န့ၣ် ပှၤဖျဲးဒိၣ်မးပှၤကျါန့ၣ် ပှၤဖျဲးဒိၣ်မးထီၣ်လၢမူခိၣ်လါအူ လၢာ်ကၠီလံ လီၤလၢထံလာ်တုၤလၢထံခံဒၣ် ထီၣ်လၢမူခိၣ်တုၤလၢမူခိၣ်လါပူၤလီၤ. ဝဲပှၤကၠါန့ၣ် လီၤလၢထံလာ်ဒီးတတုၤထံခံ ထီၣ်တၢ်ဖီခိၣ်ဒီး ထီၣ်ပိာ်ပှၤခံ အကၠါန့ၣ်အီၤတပ့ၤဘၣ်. အဃိန့ၣ် ယအဲၣ်ဒိးတဲဝဲဒၣ်လၢ ပ KNU ကညီဒီကလုာ်စၢဖှိၣ်ကရၢသ့ၣ်တဖၣ် က recruit ထီၣ်က့ၤဝဲဒၣ် ပှၤသူၣ်စၢ်သးဘီၣ်လၢတၢ်ကူၣ်ဘၣ်ကူၣ်သ့လၢအဘၣ်ဃးဒီး သိပ္ပံပညာရှင် ဒ်သိးတၢ်မၤ တၢ်သမံသမိးကွၢ်တၢ်ဆါတခါတခါအံၤန့ၣ် ကဘၣ်အီသံးမနုၤ, တၢ်ဆါတခါအံၤကဘၣ်အီသံးမနုၤလၢအကစၢ်ကသံဒၣ်ဝဲ. အသုတမ့ၢ်လၢမၤကွၢ်တၢ်ဆါဟံၣ်ဖျါဒီးမၤလီၤအီကသံၣ်လၢယိၤကီၢ်လၢအမဲရကၤ Canada တဂ့ၤ. မ့ၢ်သ့န့ၣ် ကသံၣ်ဒီးကစၢ်ဖီၣ်ထီၣ်ဖဲန့ၣ် ကသံၣ်ဒီးကစၢ်ဒုးထီၣ်ဖဲန့ၣ် ကသံၣ်ဒီးကစၢ်အီကွၢ်ဖဲန့ၣ် မ့ၢ်ဘျါန့ၣ်ဒီး မ့ၢ်တၢ်ဝံၤလီၤ. အဃိန့ၣ်ဒီး လၢတၢ်မၤဘူၣ်မၤတီၢ်န့ၣ် ယအဲၣ်ဒိးတဲဝဲဒၣ် တၢ်မၤဘူၣ်မၤတီၢ်လၢနီၢ်တဂၤတၢ်သးအိၣ်န့ၣ် အဝဲ September 21 သီ ချံမ့ၢ်အိးထီၣ်လံန့ၣ် ပကဆှၢလီၤဆူ ဟံၣ်ဖိဃီဖိလၢအဒိးန့ၢ်တၢ်တဆံအဒူၣ်အိၣ်လၢလိၤန့ၣ်လီၤ. ဒီးပတနွံအံၤဒီး ပကခိးက့ၤဒီး Facebook fan page အတၢ်တိစၢၤမၤစၢၤသ့ၣ်တဖၣ်မ့ၢ်နုာ်လီၤခဲလၢာ်ဘျီဒီး ယဆိကမိၣ်ကဘၣ်ပာ်ဖျါန့ၢ်သုတပတီၢ် တပစၢ်ကဒီး ပာ်ဖျါန့ၢ်သုဝံၤတပစၢ် ဘျီအိၣ်ခိး တုၤလၢ 21 သီဝံၤဘျီန့ၣ် ပှၤလၢနီၢ်ဘုဝံၤဘျီန့ၣ် သုကထံၣ်ဘၣ်ဝဲဒၣ်သုတၢ်မၤစၢၤတုၤဒ်လဲၣ် တုၤဒ်လဲၣ် ကမ့ၢ်တၢ်သးခုဖးဒိၣ်, ယဲယသးခုရၣ်, ယဲယသးခုရၣ်, ဘၣ်မနုၤလဲၣ် ယမၤတၢ်တဂၤတသ့ဘၣ်. ကစၢ်ယွၤဟ့ၣ်ယၤတၢ်စံးတၢ်ကတိၤလၢယဘၣ်တဲ, ဒီးယတဲလီၤဘျီ ယတံၤဖိသကိးဖိလၢ အမ့ၢ်ပှၤဒ်သိးသုသ့ၣ်တဖၣ် သုနၢ်ဟူဒီးသုဆီၣ်ထွဲမၤစၢၤသုဟ့ၣ်လီၤန့ၣ်, ဒီးတၢ်ဝဲန့ၣ် ယသးခုအဖီခိၣ်န့ၣ် သုဝဲသုကသးခုကလီၤ. အဝဲန့ၣ်ပအိၣ်အါဘ့ၣ်ဒီးကဲထီၣ်ဘျၢအသိးန့ၣ် ဒ်န့ၣ်လီၤ. အဃိန့ၣ် ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး လၢတၢ်တပာ်သူၣ်ပာ်သးအပူၤန့ၣ် ပဒိးန့ၢ်ဘၣ်သုတၢ်တိစၢၤမၤစၢၤန့ၣ် ကသးခုဆံးဒိၣ်လဲၣ်, တဲအလီၢ်တအိၣ်လၢၤဘၣ်. အဃိန့ၣ် ကတဲအီၤစၢၤတၢ်ဂ့ၢ်ပှဲၤလီၤ, တၢ်ဂ့ၢ်ပှဲၤလီၤ, ပကတဲအီၤစၢၤပှဲၤလီၤ. ဒီးလၢ မ့ၢ်ဘၣ်ဃးလၢအဝဲန့ၣ် တၢ်ဆူးတၢ်ဆါဒီး ပလီၢ်သးကိးဂၤဒဲးနီၤ, တမ့ၢ်ထဲသီလဲၣ်ထါ တမ့ၢ်ထဲမဲနုာ်ထါဘၣ်. ဒ့ဘူးနိသ့ၣ်မတၤသ့ၣ် ကညီကီၢ်ဒီတဘ့ၣ်န့ၣ် ပလီၢ်သး, ဘၣ်မနုၤလဲၣ် ပကသံၣ်ကသီတအိၣ်ဘၣ် ပတၢ်မၤကွၢ်တအိၣ်ဘၣ်အဃိန့ၣ် ပလီၢ်သး, ပလီၢ်သးဃံးဃံးဝံၤလီၤ. ဒ်န့ၣ်အသိး ပပှၤကလုာ်လၢကီၢ်ချၢသ့ၣ်တဖၣ်န့ၣ် တဘၣ်ဆိကမိၣ်လၢပအိၣ်လၢကီၢ်ချၢလံအဃိန့ၣ် အဆံးပံာ်လံ, အေးဆေးလံ, go, don't worry, don't worry, nothing န့ၣ် ဆိကမိၣ်တဂ့ၤ, လဲၤတပူၤလၢ်လၢ် ပာ်မၤ သုသူဝဲဒၣ် sanitizer ကိးဆၢကတီၢ်ဒီးတုၤလၢတၢ်ဆၢကတီၢ်မ့ၢ်တဲလၢ okay လီၤ. တၢ်ဆါဝဲအံၤန့ၣ် ပထံၣ်အီၤန့ၢ်လံ, ဒ်သိးဝဲဒၣ်ပှၤဘၣ် malaria, ပဘၣ် malaria န့ၣ် ပဘၣ်အီလီၤကွံန့ၣ်, အဝဲတမ့ၢ်တၢ်လီၤပျံၤလၢၤဘၣ်. အဃိဒ်န့ၣ်အသိး က COVID-19 စ့ၢ်ကီး မုၢ်တနံၤန့ၣ် အကဘၣ်လီၤမၢ်ကန့ၣ်လီၤ. ကစၢ်ယွၤအိၣ်ဒီးပှၤလီၤ တၢ်ဂ့ၢ်ကီတအိၣ်နီတဘၣ်. အဆၢကတီၢ်ဘၣ်န့ၣ် ကစၢ်လူလီၤလီၤတၢ်ဆိၣ်ဂ့ၤတထံၣ်န့ၣ် နကသံကျါ တၢ်ဆါကျါဟါမၢ်ကၠီလီၤ. Okay, တၢ်ဘျုးယွၤဆိၣ်ဂ့ၤသုကိးဂၤဒဲး တံၤသကိး, မ်ယွၤဆိၣ်ဂ့ၤသုကိးဂၤဒဲးနီၤ. ဒ်သိးယတဲလီၤနီၤ, တၢ်တနွံအံၤအလၢာ်ဒီး Facebook fan page မ့ၢ်နုာ်လီၤလၢာ်ဘျီ ပက report န့ၢ်သုတဝီ, ဝံၤဘျီဒီး September 21 သီ ချံမ့ၢ်အိးထီၣ်ဘျီဒီး တၢ်နီၤလီၤကတုၤအဆူဟံၣ်ဖိဃီဖိတဆံယဲၢ်ဒူၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤသုကိးဂၤဒဲး.